Three, two, one. နံၤလၢအဂ့ၤကိးဂၤဒဲးနီၤ, တနံၤညါဒုး ထံၣ်လိာ်သးဒီး ကၠီတဂၤနီၤ, ကၠီတဂၤဒုး နာ်က့ အမ့ၢ်ထံၣ်ဘၣ်ဒုး အါတက့ၢ်ပှၤသ့ၣ်ညါမး, What? တနီၤဒုးသ့ၣ်ညါဒံးဘၣ်မး, အဃိန့ၣ် ပကသံကွၢ်အီၤ တၢ်ဂ့ၢ်တၢ်ကျိၤ တစဲးဖိမး, ဒီး အကၠီ ပှၤကိးနမံၤ ကလဲၣ်, တံကူၣ်နီၤ, တံကူၣ်, တံပူၣ်မ့ၢ်တံကူၣ်လဲၣ်, တံပူၣ်ဝဲ, တံပူၣ်ဧါ, Hello ရၢနီၤ, Hello နီၤ, တဒၣ်စ့ယၤကၠူၣ်ကျဲတဝဲဒၣ်, မ့ၢ်မ့ၢ် တလၢဂီၢ်န့ၣ်လီၤ, ဒီးလၢပကွံနအိၣ်သိးဝီဖဲလဲၣ်, လၢထူဒၢ, ထူဒၢ, Oh my god, ထူဒၢလၢဃီပူၤခိၣ် ဒ်စိခိၣ်လီၤ, ဒ်စိခိၣ်ဧါ, နတၢ်ဘူၣ်အိၣ်ပှဲၤဂၤလီၤ, ဃုဂၤနီၤ, ဃုဂၤ, ဃုဂၤ, ပိာ်မုၣ်ပှဲၤဂၤလီၤ, ပိာ်မုၣ်သၢဂၤ, ပိာ်ခွါ, အိၣ်ဖဲန့ၣ်လီၤ, နဒုးနကဲပှၤပှဲၤဂၤလီၤ, ပှၤနုာ်ကၢ, ပှၤနုာ်ကၢ, ပှၤနုာ်ကၢအီၣ်ထီၣ်ဆါ, မ့ၢ်မ့ၢ်, ဒီး ပှၤဒဲအီၣ်, ပှၤအံၤ မ့ၢ်အိၣ်ဒံးဘၣ်ဒီး ကၠီပှၢ်, ကၠီပှၢ်နီၤ, ခါဒံးဘီဒီး, ဘီ, ကၠီပှၢ်န့ၣ် မၤဒီးပှဲၤဖဲလဲၣ်ကၠီ, တဲလီၤကမၣ်, ဘီ, ကၠီလံ, အိၣ်လၢပှဲၤလီၤ, အိၣ်ကွဲးနီၤ, အိၣ်မူနီၤ, အိၣ်မူနီၤ, နအိၣ်, နကၠီဘၣ်ခဲ, ကၠီဘၣ်နီၤ, ပှၤလိၣ်ဒၢဒီး, မ့ၢ်မ့ၢ်မ့ၢ်, သီၣ်ယၢ်နီၤ, သီၣ်တယုၢ်နီၤ, နမ့ၢ်ဟဲကၠီလၢကွဲၤ အူလၢကွဲၤနီၤ, ဟဲကီးနွံ, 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 နဒိၣ်ယၤ, အိၣ်ထံၣ်, စံးကဲဒီးကွဲၤယဲ ဒီးခဲအံၤဒုး, အဝဲ, ယအဲၣ်ဒိးသံကွၢ်နၤနီၤ, ပှၤလၢနဘၣ်ထွဲနီၤ, ပှၤလၢနဘၣ်ထွဲဒ်သိး, တမ့ၢ်လၢနမိၢ်ပၢ်ဘၣ်, ကဲသးဒ်သိး, နတၢ်တီဖိသၣ်မုၣ်အဒုးအိၣ်တဂၤဂၤလံဧါ, အိၣ်နီၤ, လၢကၠိကီၢ်ဧါ, မ့မ့ၢ်, ဒီး, အမံၤလီၤ ဖိသၣ်မုၣ်န့ၣ်, အဲၣ်ဒိၣ်ထူ, နတၢ်မံၤမုၣ်မါနီၤ, မုၣ်နီၤကိးနံၣ်နီၤ, ဖးန့ၢ်လီၤ, ဖးန့ၢ်နီၤ, ဟဲကွၢ်ဒီး, ကွဲးတန့ၢ်, အိၣ်ဘၣ်ကၠီဖးန့ၢ်နီၤ, ကွဲးတန့ၢ်ယဲ, ကွဲးန့ၢ်ဘၣ်ဆီယဲ, ဆါရၣ်, ဒီးတဲ, ခဲဒုး နဲက့ၤဟးလၢ နကၢ်သဝီနီၤ, မုၢ်, ဟ့ၣ်ကိးကိးပုၢ်ဝဲၢ်နီၤ, မ့မ့ၢ်မ့ၢ်, နစံၣ်ဘီယူၤမုၢ်ယၤ, ယဲ ယဆိကမိၣ်ယဲမး, ဆိကမိၣ်လၢဘီယူၤဟဲနာ်က့လိစံၣ်ဘၣ်ဟါ, အတမၤပှၤတၢ်နုၤဘၣ်မး, မၤဘၣ်, တဲဘၣ်စံၣ်နီၤ, ယဲန့ၣ်ဂ့ၤ, လၢတၢ်ပူၤ, လၢစံၣ်ဟူလၢ်, လၢပှၢ်ပူၤ, ဘၣ်စံၣ် ကၠီဒီးပကျါ, ပကဘၣ်ဒီးပူၤ, အန့ၣ်နီၤ တဲစ့ၢ်ကီးန့ၣ်နၤန့ၣ်, ဒီးခဲဒုး နသးနုာ်ပှဲၤနံၣ်လီၤ, ပှၤန့ၣ် နီၢ်ဒံးဘၣ်, 25 နံၣ်, ဖးန့ၢ်နီၤ ဘိၣ်ဘၣ်ဖိနီၤ, ဘိၣ်ဘၣ်ဖိလီၤ, မ့ၢ်ခံယီၢ်လံ, မဲာ်ဆူကၠီ, မဲာ်ဆူကၠီနီၤ, ကန့ၣ်နီၤဘျုးဆူၣ်ယဲ, 25 နံၣ်, နဖျဲၣ်လၢ 2000 ကဲလီၤ, ဖျဲၣ်, အိၣ်ဖျဲၣ် ခံထိယ့ၢ်န့ၣ်, ခံထိယ့ၢ်, မ့ၢ်ကခီဒုး ပှ့ၤလီၤနီၤ, အဲၣ်ဘျုးတၢ်ဖိလၢ နထံၣ်ဆၢပှၤ လၢတၢ်သံကွၢ်နၤမး, အဲၣ်ဘျုးဖးဒိၣ်နီၤ.